နံၤလၢအဂ့ၤ, ယၤကၠီကၠီကီၢ်သူလ့ၤလီၤ. တနံၤညါအံၤ ကၠီကၠီကီၢ်သူလ့ၤ ကတဲကျၢၤသု ကဟ့ၣ်သဆၣ်ထီၣ်သုလၢ ဆၢကတီၢ်တုၤဃီၤဝဲလၢ ပကဘၣ်ဃုထၢထီၣ်က့ၤ KNU ခိၣ်နၢ်လၢအသီလံန့ၣ်လီၤ. ဒ်သိး KNU ပာ်ပနီၣ်ဝဲ 4 နံၣ်တဘျီ တၢ်ကဘၣ်ဃုထၢထီၣ်က့ၤခိၣ်နၢ်လၢအသီ အဃိန့ၣ် တနံၤညါအံၤ လါ November 23 သီ, 24 သီ, 2016 အံၤန့ၣ် တၢ်ဆၢကတီၢ်တုၤဃီၤဝဲလၢ ပကဘၣ်ဃုထၢထီၣ်က့ၤ KNU ခိၣ်နၢ် လၢအပှဲၤထီၣ်ဝဲဒၣ် 16 ဝီတဝီလံန့ၣ်လီၤ. အဃိန့ၣ် ပတတြၢၤမၤယံာ်တၢ်ဆၢကတီၢ်လၢၤဘၣ်. ပတတြၢၤသုးဆၢသုးကတီၢ် သုးမုၢ်နံၤမုၢ်သီသ့ၣ်တဖၣ်န့ၣ်ဘၣ်. ဆၢကတီၢ်တုၤဃီၤဝဲလၢ ပကဘၣ်ဃုထၢထီၣ်က့ၤ ပခိၣ်ပနၢ်လၢအသီဘျီဒ်န့ၣ် ပကဘၣ်ဃုထၢထီၣ်လီၤ. အဃိန့ၣ် ကၠီကၠီကီၢ်သူလ့ၤကတဲသု ဒ်သိးလၢ တၢ်အိၣ်ဖှိၣ် Congress လၢတၢ်ကဃုထၢထီၣ်က့ၤ KNU ခိၣ်နၢ်သ့ၣ်တဖၣ်အဂီၢ်န့ၣ် ဒ်သိးကကဲထီၣ်အဂီၢ်န့ၣ် ပကဘၣ်ဆီၣ်ထွဲသကိးကိးဂၤဒဲးလီၤ. အဃိန့ၣ် ဒ့မုၣ်ဒ့ခွါခဲလၢာ် ဒီးထံဖိကီၢ်ဖိကမျၢၢ်ခဲလၢာ် ပကဆီၣ်ထွဲသကိး တၢ်ဃုထၢအတၢ်အိၣ်ဖှိၣ်အံၤန့ၣ် ဒ်သိးကကဲထီၣ်အဂီၢ်န့ၣ် ပကဘၣ်ဆီၣ်ထွဲသကိးကိးဂၤဒဲးလီၤ. တနံၤညါအံၤ ကၠီကၠီကီၢ်သူလ့ၤ တဲကျၢၤသု ဒီးဟ့ၣ်သဆၣ်ထီၣ်သုလၢ တၢ်အိၣ်ဖှိၣ် Congress တၢ်ဃုထၢထီၣ်က့ၤ KNU ခိၣ်နၢ်အဂီၢ်န့ၣ် ကကဲထီၣ်အဂီၢ်န့ၣ် ကၠီကၠီကီၢ်သူလ့ၤ တဲကျၢၤသုတၢ်ဂ့ၢ်ဝဲန့ၣ်လီၤ.